ဖိစိၤ, တၢ်ဘျုးတၢ်ဖှိၣ် အစိၤနီၢ်ခိ မ့ၢ်ထဲတဘျုးဖှိၣ်ဃိ တၢ်ဘျုးဒိၣ်မး စံးဘျုးကဒီးကစၢ်ယွၤအသီတဘျီ န့ၢ်ဘၣ်တၢ်ခွဲးတၢ်ယာ်ဒ်သးခု သနာ်က့ဒီး ပကတဲသကိး ပဟ့ၣ်ဂံၢ်ဘါသကိး ဖိသ့ၣ်တဖၣ်နၢ်ပၢၢ်လၢာ်လံ. ဘၣ်ဆၣ်ဒီးပနၢ်ပၢၢ်နာ်က့တဘျီတခီၣ်န့ၣ် ပဂံၢ်စၢ်ဘါစၢ် လၢပကအိၣ်မူထွဲက့ၤအီၤအဂီၢ်န့ၣ်လီၤ. အဃိန့ၣ်ဒီးဒ်လဲၣ်ဂ့ၤ ဒီးပလဲၤတၢ်လၢကစၢ်ယွၤအဂံၢ်ဘါအဃိန့ၣ်ဒီး ယွၤအစုတဖုၣ်လၢပဂီၢ်နီတဂၤဘၣ်. အဃိန့ၣ်ဒီးအဲၣ်ဒိးဟ့ၣ်ဂံၢ်ဘါဖိမုၣ်ဖိခွါသ့ၣ်တဖၣ်လၢတဟါညါအံၤ ခီဖျိလၢယွၤကလုၢ်ကထါ လၢအမ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်လံအဲၣ်ဒိးတဲအီၤန့ၣ် မ့ၢ်ဝဲဒၣ် ပာ်စီဆှံယွၤအတၢ်လုၢ်ဟံၣ်, ပာ်စီဆှံယွၤအတၢ်လုၢ်ဟံၣ်န့ၣ် ပသ့ၣ်ညါလၢပနီၢ်ခိဝဲအံၤ မ့ၢ်ဝဲဒၣ်ကစၢ်ယွၤအတၢ်လုၢ်ဟံၣ်အဃိန့ၣ် ပကဘၣ်ပာ်စီဆှံအီၤ. အဃိန့ၣ်ဒီး ပကဘၣ်ပာ်စီဆှံအီၤဒ်လဲၣ်န့ၣ်ဒီး ယကတဲအီၤအဆိကတၢၢ်န့ၣ် လၢလံာ်စီဆှံအလီၢ်လံၤတဘ့ၣ်အပူၤ ယအဲၣ်ဒိးဖးဝဲဒၣ် ခံကွဲးနီၣ်တၢ် ဆၢဒိၣ် 29 ဆၢဖိ 1 ဒီးတုၤလၢ 3 န့ၣ် အဝဲအံၤမ့ၢ်ဝဲဒၣ်စီၤဃံးစကံယၤကဲသီဝဲဒၣ်စီၤပၤအသီသီန့ၣ်လီၤ. လၢစီၤဃံးစကံယၤကဲသီစီၤပၤန့ၣ် အသးပှၢ် 25 နံၣ်, ဒီးကဲစီၤပၤလၢယရူၤၡလ့ၣ်အပူၤ 29 နံၣ်လီၤ. ဒီးအမိၢ်မံၤမ့ၢ်ဝဲဒၣ်နီၢ်အဘံယၤ, ဒီးစီၤစကၤရယၤအဖိမုၣ်လီၤ. ဒီးအဝဲဒၣ်မၤတၢ်အလိၤလၢယွၤအမဲာ် ဒ်ကယဲၢ်တၢ်လၢအပၢ်စီၤဒၤဝံးမၤဝဲအသိးန့ၣ်လီၤ. အဝဲဒၣ်လၢအကဲစီၤပၤအခီၣ်ထံးတနံၣ် လၢလါခီၣ်ထံးတလါန့ၣ် အိးထီၣ်ကဒါက့ၤယွၤအတြဲၤ, ဒီးမၤက့ၤဝဲဒၣ်လီၤ. ဖဲအံၤန့ၣ် ပသ့ၣ်ညါဝဲဒၣ်လၢ စီၤပၤဃံးစကံယၤထီၣ်ဝဲဒၣ်စီၤပၤသီသီအဆၢကတီၢ်န့ၣ် ထံၣ်ဝဲဒၣ်တၢ်လီၤမုၢ်လီၤပှီၤ, တၢ်တကဆှဲကဆှီ, ဒီးတၢ်လၢအတဘၣ်ယွၤအကျဲသ့ၣ်တဖၣ် အိၣ်ဝဲဒၣ်အါမးလၢတၢ်လုၢ်ဟံၣ်အပူၤ. စိၤလၢအပူၤကွံာ်လၢတချုးစီၤပၤဃံးစကံယၤထီၣ်ဒံးစီၤပၤဘၣ်န့ၣ် မ့ၢ်ဝဲဒၣ်စီၤပၤအၤဃး. စီၤပၤအၤဃးန့ၣ် မ့ၢ်စီၤပၤတဂၤလၢ အဝဲတဒိကနၣ်ကစၢ်ယွၤအကလုၢ်ကထါဘၣ်. ဒီးအဝဲန့ၢ်အမါစ့ၢ်ကီးန့ၢ်ဝဲဒၣ်လၢ နီၢ်အံၤစ့ဘ့လးအဃိန့ၣ်ဒီး အမါန့ၣ်မ့ၢ်ပှၤအၢအသီဖးဒိၣ်တဂၤလၢပသ့ၣ်ညါဒီးပဖးဘၣ်တ့ၢ်အဂ့ၢ်. အဃိန့ၣ်ဒီးလၢတၢ်ဂ့ၢ်ဒ်န့ၣ်အဃိန့ၣ်ဒီး တုၤလၢစီၤပၤအၤဃးန့ၣ်သံဝဲဘျီန့ၣ်ဒီး စီၤပၤဃံးစကံယၤထီၣ်ကဒါက့ၤဝဲဒၣ်စီၤပၤန့ၣ်လီၤ. ဖဲစီၤပၤဃံးစကံယၤထီၣ်ကဒါက့ၤစီၤပၤအသီန့ၣ် လဲၤကွၢ်ဝဲဒၣ်တၢ်လုၢ်ဟံၣ်ပူၤန့ၣ် တကဆှီဘၣ်. တၢ်လုၢ်ဟံၣ်န့ၣ် တဘၣ်တၢ်ဒွဲၣ်မ့ၣ်အူဖးဆါလၢၤဘၣ်. တၢ်လုၢ်ဟံၣ်အပူၤန့ၣ် မ့ၣ်အူလီၤပံာ်ဖးအူလီၤပံာ်လၢာ်. အဃိန့ၣ်ဒီး စီၤပၤဃံးစကံယၤထံၣ်ဝဲလၢတၢ်ဂ့ၢ်ဒ်န့ၣ်အဃိန့ၣ်ဒီး စီၤပၤဃံးစကံယၤတဲဝဲဒၣ်လၢအၢၣ်လီၤအီလီၤတၢ်ဒီးကစၢ်ယွၤန့ၣ်လီၤ. စီၤပၤဃံးစကံယၤအၢၣ်လီၤအီလီၤတၢ်ဒီးကစၢ်ယွၤန့ၣ် တဲဝဲဒၣ်ဖဲလဲၣ်. ပကဖးလီၤခံကွဲးနီၣ်တၢ်လီၤ. ခံကွဲးနီၣ်တၢ် ဆၢဒိၣ် 29 ဆၢဖိ 10 တုၤလၢ 11 န့ၣ် တဲဝဲဒၣ်, ဒီးခဲကနံၣ်အံၤ ယသးအိၣ်လၢယကအၢၣ်လီၤတၢ်ဒီးယွၤ အံၣ်စရ့လးအကစၢ်ဒ်သိးအသးထီၣ်ဆူၣ်ကဃၣ်ကွံာ်အသးလၢပအိၣ်လီၤ. ယဖိခွါသ့ၣ်ဧၢ, ခဲကနံၣ်အံၤ တပလီၢ်ဘၣ်သုသးဒီးအိၣ်တဂ့ၤ. ယွၤဃုထၢသုဒ်သိးသုကဆၢထၢၣ်လၢယွၤအမဲာ်ညါ လၢသုကမၤအတၢ်, ဒီးဒ်သိးသုကမၤတၢ်အခ့အပှၤအတၢ်, ဒီးဆိၣ်ကဲၤတၢ်နၢမူလၢတၢ်လုၢ်ဟံၣ်အပူၤန့ၣ်လီၤ. စီၤပၤဃံးစကံယၤ အဝဲသ့ၣ်နီၣ်ဝဲဒၣ် ယွၤအတၢ်မၤလိာ်တ့ၢ် လၢအပူၤကွံာ် စီၤပၤဒၤဝံးနီၢ်ကစၢ်ဒၣ် မၤတ့ၢ်တၢ်လုၢ်ဟံၣ်ပူၤဒ်လဲၣ်, တၢ်လုၢ်ဟံၣ်ပူၤန့ၣ် မ့ၣ်အူကဘၣ်ကဲၤဒ်လဲၣ်, တၢ်စီဆှံအလီၢ်န့ၣ် မ့ၣ်အူကဘၣ်ကဲၤဒ်လဲၣ်, တၢ်ခဲလၢာ်ခဲဆ့န့ၣ် ကဘၣ်လီၢ်ဘၣ်စးဝဲအဂီၢ်န့ၣ်ဒီး စီၤပၤဃံးစကံယၤအၢၣ်လီၤကဒါက့ၤတၢ်ဒီးကစၢ်ယွၤ လၢကမၤထီၣ်က့ၤဝဲဒၣ် ကမၤကဆှီထီၣ်က့ၤဝဲဒၣ်တၢ်လုၢ်ဟံၣ်ပူၤ, ဒီးအဝဲတဲဝဲဒၣ်အခ့အပှၤသ့ၣ်တဖၣ်န့ၣ် ပတဘၣ်အိၣ်ဒံးဘၣ်, ပအိၣ်ဒံးတသ့ဘၣ်, ပအိၣ်ဒံးတသ့လၢၤဘၣ်. ဘၣ်မနုၤအဃိလဲၣ်, ကစၢ်ယွၤဃုထၢပှၤ လၢပကဆၢထၢၣ်လၢအမဲာ်ညါ လၢပကမၤအတၢ်, ဒ်သိးဒီးပကမၤအတၢ်ခ့တၢ်ပှၤ, ဒ်သိးဒီးတၢ်ဆိၣ်ကဲၤနၢမူသ့ၣ်တဖၣ်ကအိၣ်ဝဲဒၣ်လၢလၢပှဲၤပှဲၤအဂီၢ်န့ၣ်ဒီး ကစၢ်ယွၤဘၣ်အသးဒ်န့ၣ်အဃိန့ၣ်ဒီး အဝဲအၢၣ်လီၤအီလီၤတၢ်ဒီးတဲအဖိအလံၤသ့ၣ်တဖၣ် ဒ်န့ၣ်လၢကမၤကဆှီထီၣ်က့ၤဝဲဒၣ်တၢ်လုၢ်ဟံၣ်အဂီၢ်န့ၣ်လီၤ. အဃိန့ၣ်ဒီး မၤကဆှီထီၣ်က့ၤတၢ်လုၢ်ဟံၣ်န့ၣ် အိၣ်ဖဲလဲၣ်န့ၣ်ဒီး ပကကွၢ်ဖဲအဆၢဖိ 18 ဒီးဆူညါန့ၣ်လီၤ. ခံကွဲးနီၣ်တၢ် 29 ဆၢဖိ 18 ဒီးတုၤလၢ 19 န့ၣ် တဲဝဲဒၣ်ဒ်လဲၣ်, ဒီးလဲၤဝဲဆူစီၤပၤဃံးစကံယၤအအိၣ်, ဒီးစံးဝဲဒၣ်, ပမၤကဆှီထီၣ်လံ တဲဝဲဒၣ်, ပမၤကဆှီထီၣ်လံယွၤဟံၣ်ဒီဟံၣ်ညါ, ဒီးတၢ်လုၢ်လီၢ်မ့ၣ်အူ, ဒီးအဃၢၤအဃိၣ်, ဒီးတၢ်မဲာ်ညါအကိၣ်အစီၤနီၢ်ခိၣ်, ဒီးအဃၢၤအဃိၣ်ခဲလၢာ်လံ. ဒီးကယဲၢ်အဃၢၤအဃိၣ်လၢစီၤပၤအၤဃးကွံာ်တ့ၢ်လၢအမၤကမၣ်တၢ်အပူၤခဲလၢာ်န့ၣ် ပကတဲာ်ကတီၤလံ, ဒီးပမၤစီဆှံလံ, ဒီးကွၢ်ကွၢ်အိၣ်ဝဲလၢယွၤအတၢ်လုၢ်ဟံၣ်အမဲာ်ညါန့ၣ်လီၤ. ဖဲဖဲန့ၣ် ဖဲစီၤပၤဃံးစကံယၤတဲဝဲဒၣ်ဖိအလံၤသ့ၣ်တဖၣ်, အပျဲၢ်အဘီၣ်သ့ၣ်တဖၣ်, ဒီးပှၤလုၢ်တၢ်အဒိၣ်စီၤလ့ၤဝံအဖိသ့ၣ်တဖၣ် တဲဝဲမၤကဆှီထီၣ်က့ၤတၢ်လုၢ်ဟံၣ်, မၤကဆှီထီၣ်က့ၤတဘျီဃီန့ၣ်ဒီး ဖဲဖဲန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်ဒ်အမ့ၢ်ဝဲဒၣ် ပှၤလၢအဘၣ်ထွဲဘၣ်ဃးဒီးတ တၢ်လုၢ်ဟံၣ်အသိးန့ၣ်ဒီး အဝဲသ့ၣ်တဖၣ်မၤကဆှီထီၣ်က့ၤဝဲ, ဒီးဟဲဝဲဒၣ်ဆူစီၤပၤအအိၣ်ဒီးတဲဒၣ်လၢပမၤကဆှီထီၣ်က့ၤလၢာ်လံ, ဖဲစီၤပၤအဃးမၤဃးတၢ်တတီတလိၤတဘၣ်တပူၤသ့ၣ်တဖၣ်န့ၣ် ပမၤကဆှီထီၣ်က့ၤခဲလၢာ်ခဲဆ့လံ. အဃိန့ၣ်ဒီး ပဟဲတဲဘၣ်နၤ ပဟဲဘိးဘၣ်သ့ၣ်ညါနၤလီၤ. ကစၢ်စီၤပၤမ့ၢ်တဲတၢ်ကတိၤလၢအတဲဝဲဒ်န့ၣ် အဃိန့ၣ်ဒီးအဝဲဟဲဝဲဒၣ် ဒီးဖဲအံၤန့ၣ် စီၤပၤဃံးစကံယၤန့ၣ်ဘျီန့ၣ် အဝဲရဲၣ်ကျဲၤဝဲဒၣ်တၢ်လုၢ်တၢ်ပာ်လၢကစၢ်ယွၤအဂီၢ်န့ၣ်လီၤ. အဝဲစးထီၣ်ရဲၣ်ကျဲၤဝဲဒၣ်တၢ်လုၢ်တၢ်ပာ်လၢကစၢ်ယွၤအဂီၢ်န့ၣ် ပကထံၣ်ဘၣ်ဖဲအဆၢဖိ 20 ဒီးတုၤလၢ 24 န့ၣ် တဲစ့ၢ်ကီးဝဲ, ဒီးစီၤပၤဃံးစကံယၤဂဲၤဆၢထၢၣ်ဂီၤဂီၤဒီးဒုးအိၣ်ဖှိၣ်ရိဖှိၣ်ဝဲဒၣ်ဝ့ၢ်ပဒိၣ်တဖၣ်, ဒီးလဲၤထီၣ်ဝဲဒၣ်ဆူယွၤအဟံၣ်လီၤ. ဒီးဟဲစိာ်ဂီၤဖံးဖါနွံဒု, သိဖါနွံဒု, သိဖိနွံဒု, မဲာ်တဲးလဲးဖါနွံဒု, လၢတၢ်လုၢ်တၢ်ဒဲးဘးအဂီၢ်, လၢဘီမုၢ်အဂီၢ်, လၢတၢ်အလီၢ်စီဆှံအဂီၢ်, ဒီးလၢယူဒၤအဂီၢ်, ဒီးမၤလိာ်ပှၤလုၢ်တၢ်အဒိၣ် စီၤအၤဟရိၣ်အဖိခွါတဖၣ်လၢအကလုၢ်အီၤလၢယွၤအတၢ်လုၢ်လီၢ်အဖီခိၣ်လီၤ. ဒီးပှၤမၤသံဂီၤဖံးတဖၣ် ဒီးပှၤလုၢ်တၢ်အဒိၣ်တဖၣ် ဒိးန့ၢ်တၢ်သွံၣ်ဒီးဖှံဝဲလၢတၢ်လုၢ်ဟံၣ်အဖီခိၣ်လီၤ. ဒီးမၤသံသိဖါဒီးဖှံဝဲဒၣ်တၢ်လုၢ်လၢတၢ်လုၢ်လီၢ်အဖီခိၣ်, ဒီးမၤသံသိဖိ ဒီးဖှံဝဲလၢတၢ်သွံၣ်လၢတၢ်လုၢ်လီၢ်အဖီခိၣ်လီၤ. ဒီးဟဲစိာ်မဲာ်တဲးလဲးဖါတဖၣ်လၢတၢ်လုၢ်ဟံၣ်လၢတၢ်ဒဲးဘးအဂီၢ် ဆူစီၤပၤဒီးတၢ်အိၣ်ဖှိၣ်အမဲာ်ညါ, ဒီးအဝဲသ့ၣ်ပာ်အစုလၢအဖီခိၣ်လီၤ. ဒီးပှၤလုၢ်တၢ်အဒိၣ်မၤသံအီၤ, ဒီးမၤတၢ်လၢတၢ်ဒဲးဘးအဃိလၢအသွံၣ်လၢတၢ်လုၢ်လီၢ်အဖီခိၣ်, ဒ်သိးအကမၤတၢ်ပူၤဖျဲးလၢအံၣ်စရ့လးခဲလၢာ်အဂီၢ်လီၤ. အဂ့ၢ်ဒ်အံၤ, စီၤပၤမၤလိာ်လၢတၢ်လုၢ်မ့ၣ်အူ, ဒီးတၢ်လုၢ်တၢ်ဒဲးဘးန့ၣ် ကဘၣ်တၢ်လုၢ်အီၤလၢအံၣ်စရ့လးခဲလၢာ်အဂီၢ်လီၤ. ဖဲအံၤန့ၣ်န့ၣ် စီၤပၤအနီၢ်ကစၢ်ဒၣ်ဝဲန့ၣ် ဟဲ ဒီးဟဲစိာ်ဝဲဒၣ်သိ တဲဝဲဒၣ် ဟဲစိာ်ဝဲဒၣ်သိဖါနွံဒု, ဟဲစိာ်ဝဲဒၣ်ဂီၤဖံးဖါနွံဒု, ဟဲစိာ်စ့ၢ်ကီးသိဖိန့ၣ်နွံဒု, မဲာ်တဲးလဲးဖါန့ၣ်နွံဒု, လၢကလုၢ်တၢ်လၢဘီမုၢ်အဂီၢ်, ဒီးလၢကလုၢ်တၢ်လၢတၢ်လုၢ်စီဆှံအဂီၢ်တဲဒၣ်, ဒီးလၢယူဒၤအဂီၢ်, ဒီးမၤလိာ်ပှၤလုၢ်တၢ်အဒိၣ်လၢကမၤဝဲ. အဝဲသ့ၣ်တဖၣ်န့ၣ် ဒ်အလုၢ်အလၢ်စီၤမိၤၡ့အစိၤကွဲးပာ်ဝဲအသိးန့ၣ်ဒီး အဝဲသ့ၣ်တဖၣ်ဘၣ်လုၢ်တၢ်ပာ်တၢ်ဒ်ယွၤကလုၢ်ကွဲးတ့ၢ်ပာ်ဝဲအသိးန့ၣ်လီၤ. ဖဲန့ၣ် စီၤပၤအနီၢ်ကစၢ်ဒၣ်ဝဲဟဲစိာ်ဝဲဒၣ်ဒီး ပှၤလုၢ်တၢ်အဒိၣ်သ့ၣ်တဖၣ်ဟံးမူဒါဒီးမၤဝဲဒၣ်န့ၣ်လီၤ. အဃိန့ၣ်ဒီး ဖဲန့ၣ် တၢ်လုၢ်ဟံၣ်န့ၣ် ဘၣ်တၢ်မၤကဆှီထီၣ်က့ၤအီၤလၢ စီၤပၤဃံးစကံယၤအစိၤန့ၣ်လီၤ. ပှၤလုၢ်တၢ်အဒိၣ်ဒီးအတၢ်မၤ ပှၤလ့ၤဝံဖိကတိၤတၢ်လၢတၢ်စံးထီၣ်ပတြၢၤယွၤအဂီၢ်နီၤ, အဝဲသ့ၣ်တဖၣ်န့ၣ် လုၢ်ထီၣ်တၢ် ဒီးစံးထီၣ်ပတြၢၤက့ၤကစၢ်ယွၤ, ဒီးဟဲဝဲဒၣ်ဆူကစၢ်ယွၤတၢ်လုၢ်ဟံၣ်အမဲာ်ညါန့ၣ် ဟဲဝဲဒၣ်ဒီးတၢ်ဒ့တၢ်အူသ့ၣ်တဖၣ် လၢကလုၢ်ထီၣ်ပာ်ထီၣ်တၢ်အဂီၢ်န့ၣ်လီၤ. အဃိန့ၣ်ဒီး စီၤပၤအတၢ်မၤလိာ်လၢပှၤလၢအသးအိၣ်နီၤ, ပှၤလၢအသးအိၣ်ကဟဲမၤဘူၣ်တၢ်တဖၣ်စ့ၢ်ကီးန့ၣ် တဲဝဲဒၣ် ဟဲစိာ်ဝဲဒၣ်အတၢ်မၤဘူၣ်သ့ၣ်တဖၣ်ဒီဒူၣ်ဒီထၢစ့ၢ်ကီးဖဲန့ၣ်လီၤ. ဖဲန့ၣ်န့ၣ် ခံကွဲးနီၣ်တၢ် 29 ဆၢဖိ 31 တုၤလၢ 33 န့ၣ်, ဒီးစီၤပၤဃံးစကံယၤကတိၤတၢ်ဒီးစံးဝဲဒၣ်, ခဲကနံၣ်အံၤ သုမၤစီဆှံသုသးလၢယွၤအဂီၢ်လံ. သုဘူးသုသးဒီးဟဲစိာ်တၢ်လုၢ်တဖၣ် ဒီးတၢ်လုၢ်စံးထီၣ်ပတြၢၤတဖၣ်ဆူယွၤအဟံၣ်ပူၤတက့ၢ်. ဒီးပှၤအိၣ်ဖှိၣ်ရိဖှိၣ်တဖၣ်န့ၣ် ဟဲစိာ်တၢ်လုၢ်တဖၣ်ဒီးတၢ်လုၢ်စံးထီၣ်ပတြၢၤဖဲဒၣ်ပှၤလၢအသးအိၣ်တီနံၤဒၣ်တၢ်တဂၤဂၤ, ဒီးဟဲစိာ်ဝဲဒၣ်တၢ်လုၢ်မ့ၣ်အူလီၤ. ဒီးတၢ်လုၢ်မ့ၣ်အူလၢပှၤအိၣ်ဖှိၣ်ဖိဟဲစိာ်တဖၣ်န့ၣ် အတၢ်ဂ့ၢ်န့ၣ်မ့ၢ်ဝဲဒၣ် ဂီၤဖံးဖါ 70, သိဖါ 100, သိဖိ 200 လီၤ. အဝဲသ့ၣ်ခဲလၢာ်န့ၣ် အိၣ်ဝဲဒၣ်လၢတၢ်လုၢ်ယွၤအတၢ်လုၢ်မ့ၣ်အူအဂီၢ်လီၤ. ဒီးတၢ်မၤဘူၣ်န့ၣ် မ့ၢ်ဂီၤဖံးဖါ 600 ဒီးသိဖိ 7000 လီၤ. မၤဝဲဒၣ်လီၤဘီလီၤမုၢ်လီၤ. စီၤပၤနီၢ်ကစၢ်ဒၣ်ဝဲ တၢ်ပှၤလုၢ်တၢ်အဒိၣ် ဒီးပှၤလ့ၤဝံဖိသ့ၣ်တဖၣ်န့ၣ် သူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤ တဲဝဲဒၣ် ကွဲးဝဲဒၣ်ဖဲန့ၣ် သူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤဖဲန့ၣ်ဒီး ဟဲစိာ်ဝဲဒၣ်, ဒီးစီၤပၤန့ၣ်ဟ့ၣ်တၢ်ခွဲးတၢ်ယာ်လၢပှၤဂီၢ်မုၢ်သ့ၣ်တဖၣ်, သုအဲၣ်ဒိးမၤလၤကပီၤကစၢ်ယွၤဒ်လဲၣ်, ဟဲစိာ်သုတၢ်ဟ့ၣ်တဖၣ်, သုတၢ်မ့ၢ်အိၣ်န့ၣ်ဒီးဟဲစိာ်, ဒီးအဝဲသ့ၣ်တဖၣ်ဟဲစိာ်ဝဲဒၣ်တၢ်လုၢ်သ့ၣ်တဖၣ်အါအါဂီၢ်ဂီၢ် လၢတၢ်လုၢ်မၤစီဆှံထီၣ်က့ၤယွၤတၢ်လုၢ်ဟံၣ်တဘျီညါအံၤ လၢသးတဖျၢၣ်ဃီန့ၣ် သိဖိဒီးဂီၤဖံးသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးအိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးတၢ်မၤဘူၣ်န့ၣ် မ့ၢ်ဂီၤဖံးဖါ 600 ဒီးသိ 3000 လီၤ. ဖးအါကံညါအဃိန့ၣ်ဒီး ပသ့ၣ်ညါလၢစီၤပၤဃံးစကံယၤ မ့ၢ်ပှၤတဂၤလၢဒိကနၣ်ယွၤအကလုၢ်အဃိသတးဒီး အဝဲသ့ၣ်တဖၣ် ကျဲးစၢးဒီးမၤစီဆှံထီၣ်က့ၤဝဲဒၣ်တၢ်လုၢ်ဟံၣ်လၢယွၤအဂီၢ်န့ၣ်လီၤ. ပသ့ၣ်ညါဘၣ်ဝဲလီၤတံၢ်လီၤဆဲးလီၤ. ကစၢ်ယွၤအတၢ်လုၢ်ဟံၣ်န့ၣ် အိၣ်ဘၣ်အၢဘၣ်သီတသ့ဘၣ်. ဒ်ယွၤကလုၢ်တၢ်စံးပာ်အိၣ်ပာ်လၢစီၤမိၤၡ့အစိၤန့ၣ် ပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် ကဘၣ်ဟံးမူဒါဒီး ကဘၣ်မၤဝဲလီၤတံၢ်လီၤဆဲးန့ၣ်လီၤ. ဖဲအံၤန့ၣ် တၢတထံၣ်ယအဲၣ်ဒိးတဲဒ်န့ၣ်, တ တၢ်ခံထံၣ်တထံၣ်ဃီန့ၣ်န့ၣ် ပကကွၢ်က့ၤဝဲဒၣ်လၢလံာ်စီဆှံအသီတဘ့ၣ်အပူၤ, ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်ဟဲစ့ၢ်ကီးဝဲဒၣ်လၢဝ့ၢ်ယရူၤၡလ့ၣ်န့ၣ် ဟဲဝဲဒ်သိးဒီးမၢဝဲဒၣ်ပှၤကမၤစီဆှံထီၣ်က့ၤတၢ်လုၢ်ဟံၣ်စ့ၢ်ကီးန့ၣ်လီၤ. ပမ့ၢ်ဖးဖဲယိၤဟၣ်အဆၢဒိၣ် 2 အဆၢဖိ 13 ဒီးတုၤလၢ 24 န့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒီးပှၤယူဒၤဖိအဘူၣ်လဲၤကပၤဘူးထီၣ်ဒီး ယ့ၣ်ၡူးလဲၤထီၣ်ဝဲဆူယရူၤၡလ့ၣ်လီၤ. ဒီးထံၣ်န့ၢ်ပှၤဆါဂီၤဖံး, ဒီးသိဒီးထိၣ်လွံၢ်, ပှၤတိာ်လီၤဝဲဒၣ်စ့တဖၣ်လၢဆ့ၣ်နီၤဝဲဒၣ်လၢတၢ်လုၢ်ဟံၣ်အပူၤလီၤ. ဖဲဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်ထံၣ်ဝဲဒၣ်ပှၤလုၢ်တၢ်အဒိၣ်သ့ၣ်တဖၣ်, ပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် တၢ်လုၢ်ဟံၣ်ပူၤန့ၣ် လံာ်စီဆှံတဲဒၣ် ယဟံၣ်န့ၣ်ကဘၣ်တၢ်ကိးအီၤလၢတၢ်ဘါထုကဖၣ်အဟံၣ်လီၤ. ဖဲဖဲအံၤန့ၣ် ကစၢ်ယွၤကလုၢ်ကထါကတဲဝဲဒၣ်. သနာ်က့န့ၣ်ဒီး ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်ဟဲနုာ်ဝဲလၢဝ့ၢ်ယရူၤၡလ့ၣ်အပူၤန့ၣ် ထံၣ်ဝဲဒၣ်ပှၤလုၢ်တၢ်အဒိၣ်န့ၣ် တၢ်ဘါထုကဖၣ်ဟံၣ်န့ၣ် တဘါထုကဖၣ်လၢၤဝဲဘၣ်အမဲာ်ညါန့ၣ် အဝဲသ့ၣ်တဖၣ်မၤလဲၤမၤကၤ ဆါအီၣ်ပှ့ၤအီၣ်တၢ် တိာ်လီၤစ့ လဲကျိၣ်လဲစ့ မၤပနံာ်တၢ်ကၤလၢတၢ်လုၢ်ဟံၣ်အပူၤအီၤ အဃိန့ၣ်ဒီးတဘၣ်လၢၤဝဲဒၣ် ကစၢ်ယ့ၣ်ၡူးခရံာ်အမဲာ်ချံဘၣ်အဃိဒီး ကစၢ်ယ့ၣ်ၡူးခရံာ်သးထီၣ်တၢ်န့ၣ်လီၤ. ဖဲဖဲအံၤန့ၣ် စံးထီၣ်ပတြၢၤ 169 အဆၢဖိ 9 န့ၣ် ကစၢ်ယ့ၣ်ၡူးခရံာ်အသးအံၤန့ၢ်ထီၣ်, အသးအံၤန့ၢ်ထီၣ်အဃိန့ၣ်ဒီး ကစၢ်ယ့ၣ်ၡူးခရံာ်တဲဝဲဒၣ် အသးဆူၣ်လၢကမၤဂ့ၤမၤဝါထီၣ်က့ၤတၢ်အဃိန့ၣ်ဒီး အဝဲတဲဝဲဒၣ်လီၤ. အဂ့ၢ်ဒ်အံၤ, ယသးဆူၣ်လၢနဟံၣ်အဂီၢ်န့ၣ် အီၣ်ကွံာ်ယၤလံ, ဒီးပှၤအတၢ်ဒုၣ်ဒွဲၣ်န့ၣ် လီၤဘၣ်လၢယလိၤလီၤ. ခီပညီစံးတၢ်န့ၣ် အဲၣ်ဒိးတဲဒ်လဲၣ်. လံာ်စီဆှံတခါအံၤ ခီပညီစံးတၢ်န့ၣ် ကစၢ်ယွၤအတၢ်လုၢ်ဟံၣ်န့ၣ် နကဘၣ်မၤစီဆှံအီၤအဃိန့ၣ်ဒီး ခဲအံၤမ့ၢ်လၢနတမၤစီဆှံဘၣ်အဃိန့ၣ်ဒီး ယသးထီၣ်, ယသးထီၣ်ဒိၣ်မး, ဒီးအခဲအံၤန့ၣ် တၢ်လုၢ်ဟံၣ်န့ၣ် လီၤဂာ်ဒ်သိးအကဲက့ၤတၢ်ဒုၣ်ဒွဲၣ်အလီၢ်လီၤ. တမ့ၢ်လၢတၢ်ဘါထုကဖၣ်အဟံၣ်လၢၤဘၣ် သုမၤတၢ်န့ၣ်. အဃိန့ၣ်ဒီးကစၢ်ယ့ၣ်ၡူးခရံာ်သးထီၣ်တၢ်န့ၣ်လီၤ. လံာ်မးသဲစ့ၢ်ကီးတဲဝဲဒၣ်, လံာ်မးသဲ 21:13 န့ၣ် တဲစ့ၢ်ကီးဝဲဒၣ်လီၤ. ယဟံၣ်န့ၣ်ကဘၣ်တၢ်ကိးအီၤလၢတၢ်ဘါထုကဖၣ်အဟံၣ်လီၤ. မ့မ့ၢ်သုဝဲသ့ၣ်သုမၤအီၤလၢတၢ်ဟုၣ်တၢ်ဘျၣ်အပူၤလီၤ. တၢ်လုၢ်ဟံၣ်အပူၤန့ၣ် နကလဲၤမၤလဲၤမၤကၤ လီၤမၢ်တအိၣ်ဒီး ခဲအံၤန့ၣ် ပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် တသ့ၣ်ညါလၢအမူဒါလၢကဘၣ်မၤစီဆှံတၢ်လုၢ်ဟံၣ်ဘၣ်. မုၢ်ကၢၤန့ၣ် စီၤဃံးစကံယၤန့ၣ် အဝဲမၤစီဆှံထီၣ်က့ၤတၢ်လုၢ်ဟံၣ်သ့ၣ်တဖၣ်န့ၣ် ကယဲၢ်မ့ၢ်တၢ်လၢလုၢ်လၢ်သကဲးပဝးလၢအတဂ့ၤတဝါသ့ၣ်တဖၣ်န့ၣ်ဒီး အဝဲထုးကွံာ်ဝဲဒၣ်ခဲလၢာ်ခဲဆ့ဒီး မူဝဲဒၣ်လၢယွၤအကလုၢ်အပူၤ ဒီးမၤလၢထီၣ်ပှဲၤထီၣ်က့ၤဝဲဒၣ်ယွၤအကလုၢ်ကထါ ဒ်စီၤမိၤၡ့ကွဲးပာ်တ့ၢ်ဝဲအသိးန့ၣ်ဒီး အဝဲဒၣ်မၤစီဆှံထီၣ်က့ၤဝဲခဲလၢာ်ခဲဆ့ ဒီးပှၤလုၢ်တၢ်ဒိၣ် ဒီးပှၤလ့ၤဝံဖိသ့ၣ်တဖၣ် သူၣ်ဝံသးဆၢ သူၣ်ဖှံသးညီလၢတၢ်လုၢ်ဟံၣ်ပူၤ ဘါထုကဖၣ် သးဝံၣ်ထီၣ်ယွၤ စံးထီၣ်ပတြၢၤယွၤ. ဖဲဖဲအံၤန့ၣ်န့ၣ် တၢ်လုၢ်ဟံၣ်လၢခဲခဲအံၤန့ၣ် လၢကစၢ်ယ့ၣ်ၡူးခရံာ်ဟဲဝဲခဲအံၤန့ၣ် တၢ်လုၢ်ဟံၣ်ဝဲန့ၣ် ပှၤတသးဝံၣ်ထီၣ်တၢ်ဘၣ်အမဲာ်ညါန့ၣ် ပှၤမၤလၢတၢ်တၤကျိၣ်တၤစ့လီၤ. လဲကျိၣ်လဲစ့မး ခီပညီန့ၣ် ဆီတလဲကျိၣ်စ့ မၤကၤမၤလဲၤက့ၤ မၤတၢ်လၢ အဝဲတၢ်လုၢ်ဟံၣ်ပူၤ ဆါသိဆါမဲာ်တဲးလဲး ဆါထိၣ်လွံၢ် ဆါထီၣ်လၢအဲၣ်ဒိးဆါဝဲသ့ၣ်တဖၣ်န့ၣ် မၤဝဲဒၣ်အမျိုးမျိုးဖဲဖဲန့ၣ်အဃိန့ၣ်ဒီး ကစၢ်ယ့ၣ်ၡူးခရံာ်သးအံၤန့ၢ်ထီၣ်အဃိဒီး ကစၢ်ယ့ၣ်ၡူးခရံာ်သးထီၣ်တၢ်န့ၣ်လီၤ. ဝံယၡါယၤနာ်က့တဲဝဲဒၣ် ဝံယၡါယၤဆၢဒိၣ် 56 ဆၢဖိ 7 တဲဒၣ် ယကဒုးဟဲထီၣ်အဝဲသ့ၣ်ဒၣ်လဲာ်ဆူယကစၢၢ်စီဆှံ, ဒီးယကဒုးသးခုအီၤလၢယတၢ်ဘါထုကဖၣ်အဟံၣ်ပူၤလီၤ. အတၢ်လုၢ်ဟံၣ်မ့ၣ်အူဒီးအတၢ်လုၢ်တဖၣ်န့ၣ် ကဘၣ်တၢ်အသးလၢယကလုၢ်တၢ်လၢအဖီခိၣ်လီၤ. အဂ့ၢ်ဒ်အံၤ, ယဟံၣ်ကဘၣ်တၢ်ကိးအီၤလၢတၢ်ဘါထုကဖၣ်ဟံၣ်လီၤ. လၢပှၤကကိးကလုာ်ဒဲးအဂီၢ်လီၤ. ယဟံၣ်ကဘၣ်တၢ်ကိးအီၤလၢတၢ်ဘါထုကဖၣ်အဟံၣ် လၢပှၤကိးကလုာ်ဒဲးအဂီၢ်န့ၣ်လီၤ. အခဲအံၤန့ၣ် ကဟဲထီၣ်ဝဲဒၣ်လၢ ယွၤတၢ်လုၢ်ဟံၣ်ပူၤန့ၣ် ကဟဲဝဲလၢတၢ်သူၣ်ခုသးခု လၢတၢ်စံးထီၣ်ပတြၢၤကစၢ်ယွၤ တၢ်ဘူၣ်ထီၣ်ဘါထီၣ်ယွၤတအိၣ်လၢၤဘၣ်. အဃိန့ၣ်ဒီးမၤဝဲဒၣ်တၢ်လုၢ်ဟံၣ်ဒ်သိးဒီး အဝဲသ့ၣ်တဖၣ်ဆိကမိၣ်ဝဲဒၣ်ဒီးမၤဝဲဒၣ်န့ၣ်လီၤ. အဃိန့ၣ်ဒီးတမ့ၢ်တၢ်လၢအဘၣ်ဝဲလၢ ကစၢ်ယွၤအကလုၢ်ကထါအပူၤဘၣ်အဃိန့ၣ်ဒီး ကစၢ်ယ့ၣ်ၡူးခရံာ်သးထီၣ်တၢ်န့ၣ်လီၤ. အဃိန့ၣ်ဒီး ဝံယံးရမံယၤဆၢဒိၣ် 7 ဆၢဖိ 11 စ့ၢ်ကီးတဲဝဲဒၣ်, ဟံၣ်အံၤလၢတၢ်ကိးအီၤလၢယမံၤ ကဲထီၣ်ဘၣ်လၢတမျိာ်တမျာ်အပူၤ လၢသုမဲာ်ညါစ့ၢ်ကီးဧါ. ကွၢ်ကွၢ်, ယဲဒၣ်အံၤ ယထံၣ်စ့ၢ်ကီးလံ, ယွၤစံးဝဲဒၣ်. ကစၢ်ယွၤကွၢ်လီၤဝဲန့ၣ် သးတမုာ်ဘၣ်အသူၣ်သးလၢၤဘၣ်. ဘၣ်ဒိဘၣ်ထံးအသူၣ်သးဒိၣ်မးလီၤ. တၢ်လုၢ်ဟံၣ်န့ၣ် ကဘၣ်မ့ၢ်ဒ်သိးဒီး တၢ်ဘူၣ်ထီၣ်ဘါထီၣ်အလီၢ်န့ၣ်လီၤ. ခဲအံၤန့ၣ် မၤဝဲဒ်သိးဒီးတမျိာ်တမျာ်အလီၢ် တဲဝဲဒၣ်. အဃိန့ၣ်ဒီးကစၢ်ယွၤကွၢ်လီၤဝဲဒၣ်ဒီး ကစၢ်ယွၤထံၣ်ဝဲ ဒီးကစၢ်ယွၤသးအံၤန့ၢ်ထီၣ်ဝဲဒၣ်ဒိၣ်မးန့ၣ်လီၤ. လၢတၢ်န့ၣ်အဃိန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဘၣ်နုာ်လီၤလၢဝ့ၢ်ယရူၤၡလ့ၣ်ဒီး ဘၣ်မၤစီဆှံထီၣ်က့ၤဝဲဒၣ် တၢ်လုၢ်ဟံၣ်အပူၤန့ၣ်လီၤ. နီၣ်ဂံၢ်သၢ, နီၣ်ဂံၢ်သၢန့ၣ် ယအဲၣ်ဒိးတဲဒ်အံၤ, မၤကဆှီနနီၢ်ကစၢ်, မၤကဆှီနနီၢ်ကစၢ်အသးန့ၣ် ဘၣ်မနုၤအဃိနဘၣ်မၤကဆှီနနီၢ်ကစၢ်အသး, ကစၢ်ယွၤအကလုၢ်ကထါတဲဝဲဒၣ် သုနီၢ်ခိ, ကရံၣ်သူး 1 ကရံၣ်သူး 3 16, 17 တဲဒၣ်, သုမ့ၢ်ယွၤတၢ်လုၢ်ဟံၣ်, ဒီးယွၤအသးအိၣ်ဝဲလၢသုပူၤန့ၣ် မ့ၢ်သုတသ့ၣ်ညါဘၣ်ဧါ. တၢ်သံကွၢ်အိၣ်ထီၣ်ဝဲလံ. သုတသ့ၣ်ညါဘၣ် ယွၤအသးအိၣ်ဝဲလၢသုပူၤန့ၣ်, ဒီးပှၤတဂၤဂၤမ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး ယွၤကမၤဟးဂီၤအီၤလီၤ. အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ်န့ၣ် မ့ၢ်တၢ်စီတၢ်ဆှံ, ဒီးသုမ့ၢ်တၢ်အဝဲန့ၣ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢပကစီဆှံ, ကစၢ်ယွၤအဲၣ်ဒိးဝဲဒၣ်လၢပကဆိကမိၣ်တၢ်ဆိကမိၣ်လၢအစီဆှံ, ကစၢ်ယွၤအဲၣ်ဒိးဝဲဒၣ်လၢပကလီၤဂာ်ဒီးအီၤအဂီၢ်န့ၣ်ဒီး ကစၢ်ယွၤအကလုၢ်ကထါန့ၣ်န့ၣ် ကွဲးသးလၢပဂီၢ်လၢအသံကွၢ်နၤယၤပဝဲဒၣ်သ့ၣ်တဖၣ်န့ၣ်လီၤ. သုနီၢ်ခိအံၤန့ၣ်မ့ၢ်ယွၤအတၢ်လုၢ်ဟံၣ်, သုနီၢ်ခိအံၤန့ၣ်မ့ၢ်အတၢ်လၢအဘၣ်ဃးဒီးယွၤန့ၣ် မ့ၢ်သုတသ့ၣ်ညါဘၣ်. အဃိန့ၣ်ဒီးသ့ၣ်ညါအီၤ, နၢ်ပၢၢ်အီၤ, အဃိန့ၣ်ဒီးအိၣ်မူအီၤဒ်ယကျဲ, အဲၣ်ဒိးတဲဝဲဒ်န့ၣ်. အဃိန့ၣ်ဒီး 1 ကရံၣ်သူးအဆၢဒိၣ် 6 အီၤဒ်တဲဝဲဒ်လဲၣ်, ဆၢဒိၣ် 6 ဆၢဖိ 19, 20 အီၤတဲဝဲ, သုနီၢ်ခိမ့ၢ်တၢ်လုၢ်ဟံၣ်ဘၣ်ဃးဒီးသးစီဆှံအိၣ်လၢသုပူၤ, လၢသုန့ၢ်လၢယွၤ, ဒီးသုတမ့ၢ်ဘၣ်သုကစၢ်ဒၣ်ဝဲဘၣ် တဲဝဲဒၣ်, မ့ၢ်သုတသ့ၣ်ညါဘၣ်, အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီးမၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. လံာ်စီဆှံသိၣ်လိပဝဲဒၣ်သ့ၣ်တဖၣ်န့ၣ် မုာ်ဒိၣ်မး, ပသ့ၣ်ညါလၢပဖိသးစၢ်လၢအိၣ်လၢ Zoom ပူၤဖဲအံၤသ့ၣ်တဖၣ်န့ၣ်ဒီး မ့ၢ်ပှၤလၢအဲၣ်ကစၢ်ယွၤ, ဒီးဃုကစၢ်ယွၤ, နီၢ်ခိတဘျီအခါကမ့ၢ်ပှၤဒ်လဲၣ် ဘၣ်ဆၣ်ဒီးသ့ၣ်ညါက့ၤယွၤအကျဲ, အဃိသတးဒီးသ့ၣ်ညါက့ၤယွၤအတၢ်ဘၣ်သးအဃိဒီး ဟဲက့ၤသကိးဆူကစၢ်ယွၤအအိၣ်, ဒီးမၤလၤကပီၤသကိးကစၢ်ယွၤ, သူၣ်ဝံၣ်သးဆၢစံးထီၣ်ပတြၢၤသကိးကစၢ်ယွၤ, အဝဲအံၤမ့ၢ်တၢ်လၢအဘၣ်ကစၢ်ယွၤအသးနီၢ်နီၢ်န့ၣ်လီၤ. အဃိန့ၣ် ပနီၢ်ခိအံၤန့ၣ် မ့ၢ်ဝဲဒၣ်ယွၤအတၢ်လုၢ်ဟံၣ်, ယွၤအသးဟ့ၣ်လီၤပှၤ, ယွၤဟ့ၣ်လီၤပှၤလၢအသး, စီၤယူဒၤအံၣ်စကၤရံၤအိၣ်န့ၣ် မ့ၢ်ပှၤလၢအပိာ်ကစၢ်ယ့ၣ်ၡူးခရံာ်ခံ, ဒီးအဝဲမ့ၢ်ပှၤတဂၤလၢအကိးပသူထီၣ်ဝဲဒၣ် လၢအစံးထီၣ်ပတြၢၤယွၤ, မ့ၤၡံအၤ, မ့ၤၡံအၤလီၤ, မ့ၤၡံအၤ, ဟိၤစဲနၤ, ဟိၤစဲနၤ, မ့ၢ်တၢ်အုၣ်က့ၤခီၣ်က့ၤအကစၢ်လီၤ. စီၤယူဒၤကိးပသူထီၣ်ဒ်န့ၣ်လီၤ. ဖဲလၢအဟဲနုာ်ကစၢ်ယ့ၣ်ၡူးခရံာ်ဟဲနုာ်လၢတၢ်လုၢ်ဟံၣ်ဆၢကတီၢ်န့ၣ် စီၤယူဒၤကိးပသူထီၣ်, ပှၤဂီၢ်မုၢ်တဖၣ်ကိးပသူထီၣ်လီၤ. တုၤလၢအကတီၢ်လၢဟဲဃီၤန့ၣ် အဝဲသမၢကစၢ်ယ့ၣ်ၡူးခရံာ်လီၤ. ဒီပုၢ်ဝဲၢ်, နၤဒီးပှၤပသမၢဘၣ်ကစၢ်ယ့ၣ်ၡူးခရံာ်လီၤ. ပသမၢဘၣ်ကစၢ်ယ့ၣ်ၡူးခရံာ်လီၤ. စီၤပ့းတရူးသမၢဘၣ်ကစၢ်ယ့ၣ်ၡူးခရံာ်လီၤ. ပှၤခံဂၤအတၢ်သမၢကစၢ်ယ့ၣ်ၡူးခရံာ်န့ၣ် အတလီၤဂာ်လိာ်သးဘၣ်. စီၤယူဒၤအံၣ်စကၤရံၤအိၣ် အဝဲသမၢကစၢ်ယ့ၣ်ၡူးခရံာ် ဆါလီၤအီၣ်ကွံာ်ကစၢ်ယ့ၣ်ၡူးခရံာ်တဘျီဃီန့ၣ် သ့ၣ်ညါလံအမၤကမၣ်တၢ်လံ, ဘၣ်ဆၣ်အဝဲတသ့ၣ်ညါပီၢ်ယၢ်လီၤက့ၤအသးဘၣ်. တသ့ၣ်ညါလၢကဘၣ်မၤစီဆှံက့ၤအနီၢ်ခိ အနီၢ်သးဝဲအံၤဘၣ်. ဒီးအဝဲမ့ၢ်ပှၤတဂၤလၢ သမၢဒီးဆါကွံာ်ကစၢ်ယ့ၣ်ၡူးခရံာ်န့ၣ် တုၤလၢအသံတစုဒၣ်လဲာ်န့ၣ်လီၤ. အဝဲသ့ၣ်နီၣ်လီၤသး ဘၣ်ဆၣ်သနာ်က့ဒီး အဝဲတပီၢ်ယၢ်လီၤသးလၢဟဲက့ၤဘၣ်. မ့မ့ၢ်လၢစီၤပ့းတရူးန့ၣ် အဝဲသမၢကစၢ်ယ့ၣ်ၡူးခရံာ်လီၤ. ဘၣ်ဆၣ်ဒီးအဝဲဟဲက့ၤလၢတၢ်ပီၢ်ယၢ်လီၤသး လၢကစၢ်ယ့ၣ်ၡူးခရံာ်မဲာ်ညါန့ၣ်လီၤ. အဃိန့ၣ်ဒီး ပနီၢ်ခိဝဲအံၤန့ၣ်န့ၣ် ပကလဲၤကမၣ်က့ၤကမၣ် ပကစံးကတိၤကမၣ် ပကဒူးကဒ့ၣ်ကမၣ်ဘၣ်ပှၤကညီ ပကတဲဘၣ်တၢ်မျိုးမျိုး ဘၣ်ဆၣ်သနာ်က့ဒီး ကစၢ်ယွၤဘၣ်အသးလၢပကဟဲက့ၤဒီးမၤစီဆှံပသးလၢအခီၣ်ထံးမဲာ်ညါန့ၣ်လီၤ. အဃိန့ၣ်ဒီးပဝဲဒၣ်ကိးဂၤဒဲး ပဘၣ်သ့ၣ်ညါပတၢ်အိၣ်မူ, ပတဘၣ်ထွဲဘၣ်ဃးလၢပနီၢ်ကစၢ်ဒၣ်ပဝဲဘၣ်. ပနီၢ်ကစၢ်ဝဲအံၤန့ၣ်န့ၣ် ပကစၢ်ယွၤတ့ပှၤ ပသ့ၣ်ညါပဝဲ ဒီးပနီၢ်သးစ့ၢ်ကီး ကစၢ်ယ့ၣ်ၡူးခရံာ်အူသဖိနုာ် အဝဲန့ၣ်မ့ၢ် soul တခါလၢဟ့ၣ်မူပှၤ လၢပကမူလၢအဂီၢ်, ဘၣ်ဆၣ်ဒီးသးစီဆှံလၢအဟ့ၣ်လီၤပှၤ ဖဲကစၢ်ယ့ၣ်ၡူးခရံာ်က့ၤထီၣ်ဆူပၢ်အိၣ်ဆၢကတီၢ်န့ၣ် ဆှၢလီၤသးစီဆှံလၢကမၤစၢၤပှၤ လၢတနံၤဘၣ်တနံၤလၢကဒုးကူၣ်သ့သ့ၣ်ညါပတၢ်အိၣ်မူ လၢပကကဲထီၣ်ပှၤစီဆှံလၢယွၤအဂီၢ်န့ၣ်လီၤ. အဃိသတးဒီး ကစၢ်ယွၤန့ၣ်အဲၣ်ပှၤဒိၣ်မး, ကစၢ်ယွၤန့ၣ်အဲၣ်ပှၤဒိၣ်မးလီၤ. အဃိန့ၣ်ဒီး ကစၢ်ယ့ၣ်ၡူးခရံာ်ဟဲလၢတၢ်လုၢ်ဟံၣ်န့ၣ် အမဲာ်ထံလီၤန့ၣ် ဘၣ်မနုၤအဃိအမဲာ်ထံလီၤလဲၣ်. အမဲာ်ထံလီၤန့ၣ် တမ့ၢ်လၢအသးဘၣ်ဒိလၢ အနီၢ်ကစၢ်ဒၣ်ဝဲပှၤတပာ်ကဲအီၤဘၣ်အဃိန့ၣ်တမ့ၢ်ဘၣ်. အဝဲနီၢ်ကစၢ်ဒၣ်ဝဲသးဘၣ်ဒိဒိၣ်မးလၢပှၤဂီၢ်မုၢ်တဖၣ်တဒိကနၣ်အီၤဘၣ်အဃိ, ပှၤဂီၢ်မုၢ်သ့ၣ်တဖၣ်တပာ်စီဆှံယွၤတၢ်လုၢ်ဟံၣ်ဘၣ်အဃိန့ၣ် အဝဲသးဘၣ်ဒိဘၣ်ထံးဒိၣ်မးန့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် လံာ်စီဆှံ ယအဲၣ်ဒိးဖးအါထီၣ်ဝဲဒၣ်လံာ်စီဆှံဖဲ ရိမ့ၤ 12, ရိမ့ၤ 12 ဆၢဖိ 1 ဒီး 2 ဆူမဲာ်ညါန့ၣ်, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလၢယွၤအတၢ်သးကညီၤတဖၣ်အဃိ, ဒ်သိးသုကပာ်သုနီၢ်ခိလၢတၢ်လုၢ်မူစီဆှံတၢ်ဘၣ်ယွၤအသး လၢအမ့ၢ်သုတၢ်မၤအဂ့ၤအဘၣ်လီၤ. တဲဝဲဒၣ်ဖဲဖဲအံၤ, ဒီးသုတအိၣ်ဒီးပှၤအံၤတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးအသီ ဒ်သိးသုကမၤယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးလၢတၢ်လၢပဂ့ၤအဲၣ်ဒိး ဒီးတၢ်လၢတၢ်ပှဲၤဒ်လဲၣ်ဒ်လဲၣ်န့ၣ်တက့ၢ်. အဃိန့ၣ် ပဘၣ်သ့ၣ်ညါလီၤပတၢ်အိၣ်မူ ပနီၢ်ခိန့ၣ်မ့ၢ်ကစၢ်ယွၤအတၢ်လုၢ်ဟံၣ်အဃိန့ၣ်ဒီး ပကဆွံနုာ်တၢ်အီၣ်လၢအတကြၢးတဘၣ်သ့ၣ်တဖၣ်န့ၣ်တသ့ဘၣ်. ပကကတိၤတၢ်လၢဖဲပအဲၣ်ဒိးကတိၤတသ့ဘၣ်. ပမ့ၢ်ကစၢ်ယွၤအဖိမုၣ်ဖိခွါ ပဘၣ်ကတိၤတၢ်ဒ်ယွၤကလုၢ်ကထါတဲဘၣ်ပှၤအသိး, ပသးလၢပဆိကမိၣ်တၢ်မုၢ်ဆ့ၣ်မုၢ်ဂီၤန့ၣ် ကစၢ်ယ့ၣ်ၡူးခရံာ်တဲဒၣ် သုကဘၣ်အဲၣ်ယွၤသုကစၢ်လၢသုကံၢ်သးလဲလၢာ်သုသးဒီဖျၢၣ်ညါဒီး လၢာ်သုတၢ်ကူၣ်တၢ်ဆးတုၤအလၢာ်တဲဝဲဒၣ်. အဲၣ်ကစၢ်ယွၤဒ်န့ၣ် အမဲာ်ညါန့ၣ် အဲၣ်ပှၤဖှီၣ်ဖိယာ်ဖိ သုမ့ၢ်မၤဘၣ်ပှၤအစံးကတၢၢ်လၢသုကျါန့ၣ် မ့ၢ်သုမၤဘၣ်ယၤလီၤ. အဝဲန့ၣ်မ့ၢ်ပပာ်စီဆှံပနီၢ်ခိအတၢ်လုၢ်ဟံၣ် လၢပမၤဆၢက့ၤယွၤလၢအမ့ၢ်ဝဲဒၣ် တၢ်အဲၣ်တၢ်ကွံ အတၢ်သးကညီၤ အတၢ်မၤစၢၤတိစၢၤသ့ၣ်တဖၣ်န့ၣ်လီၤ. ဖဲအံၤန့ၣ် ပနီၢ်ခိန့ၣ် ပှၤကူတကုာ်တကျီတသ့ဘၣ်, ကဖျါထီၣ်တက့တခီတသ့ဘၣ်, တလီၤအဲၣ်လီၤကွံဘၣ်, တဃံတလၤဘၣ်. ယွၤတၢ်လုၢ်ဟံၣ်မ့ၢ်တၢ်စီဆှံအဃိဒီး ပကဘၣ်မၤစီဆှံအီၤလၢာ်သူၣ်လၢာ်သး ဒ်သိးဒီးယွၤအတၢ်တိာ်ဒီးအတၢ်မုၢ်လၢ်ကလၢထီၣ်ပှဲၤထီၣ်ဝဲဒၣ်အဂီၢ်န့ၣ်လီၤ. စံးထီၣ်ပတြၢၤ 51 အဆၢဖိ 10 န့ၣ် တဲဝဲဒ်လဲၣ်, ယွၤဧၢ, မၤက့ၤယသူၣ်ကဆှဲယသးကဆှီတက့ၢ်, ဒီးမၤက့ၤယသူၣ်ဂၢၢ်သးကျၢၤလၢယပူၤတက့ၢ်. သုတညိကွံာ်ယၤလၢနအိၣ်တဂ့ၤ, သုတဟံးထီၣ်ကွံာ်နသးစီဆှံလၢယၤတဂ့ၤ. ဒုးအိၣ်ထီၣ်က့ၤန့ၢ်ယၤလၢတၢ်သးခုဘၣ်ဃးဒီးနတၢ်အုၣ်က့ၤခီၣ်က့ၤ, ဒီးတၢ်မၤစၢၤယၤလၢသးလၢအမၤဒၣ်တၢ်တက့ၢ်. အဝဲအံၤန့ၣ်မ့ၢ်ဝဲဒၣ်စီၤပၤဒၤဝံး အနီၢ်ကစၢ်ဒၣ်ဝဲဖဲအမၤကမၣ်တၢ်အဆၢကတီၢ်န့ၣ်, အဝဲမၤကမၣ်တၢ်အဆၢကတီၢ်န့ၣ် ပသ့ၣ်ညါလီၤ အမၤကမၣ်တၢ်မနုၤလဲၣ်န့ၣ်ဒီး ပသ့ၣ်ညါပဝဲဒၣ်လီၤ. လီၤဆီဒၣ်တၢ် ပှၤအမါတဂၤလၢသ့ၣ်ညါဝဲဒီးဟံးန့ၢ်ဝဲလၢအမါ, ဒီးပှၤအဝၤတဂၤလၢကဘၣ်အိၣ်မူဆူညါဒီးအဟံၣ်ဖိဃီဖိန့ၣ် အဝဲလဲၤမၤသံကွံာ်ဝဲဒၣ်န့ၣ် အတၢ်ကမၣ်ဖးဒိၣ်, တၢ်ကမၣ်ဖးဒိၣ်အဃိန့ၣ်ဒီး အဝဲဒၣ်သ့ၣ်နီၣ်ပီၢ်ယၢ်လီၤက့ၤသး ကစၢ်ဧၢ, ဟံးထီၣ်ကွံာ်နသးစီဆှံလၢယပူၤတဂ့ၤ, မၤက့ၤယသူၣ်ကဆှဲယသးကဆှီ, ဝံသးစူၤပျၢ်ဘၣ်ယၤ. စီၤဒၤဝံးမၤကဆှီထီၣ်က့ၤအနီၢ်ခိအတၢ်လုၢ်ဟံၣ်ဒီးကစၢ်ယွၤအဃိန့ၣ်ဒီး မ့ၢ်ဝဲဒၣ်ယွၤတၢ်ဘၣ်သးလၢ စီၤဒၤဝံးကဘၣ်အိၣ်မူဝဲဆူညါ လၢအတၢ်အိၣ်မူအိၣ်ဂဲၤအဂီၢ်န့ၣ်လီၤ. အဃိန့ၣ်ဒီး နၤဒီးပှၤပမ့ၢ်ပှၤလၢအဘၣ်ဆိၣ်ဂ့ၤဒိၣ်မး ဒီးပမ့ၢ်ပှၤလၢအန့ၢ်သါဘၣ်ယွၤအကလုၢ်ကထါ တၢ်မ့ၢ်တၢ်တီတၢ်အဒိၣ်အယိာ်အဃိန့ၣ်ဒီး ပဟးဖးဒီးတမုာ်ဘၣ်. တနံၤနံၤဒီး Zoom န့ၣ် အိးထီၣ်ဖဲလဲၣ်န့ၣ် ပမိၣ်သးစံၣ်နုာ်, တနံၤနံၤန့ၣ်ဒီး ပှၤဘါထီၣ်ယွၤဖဲလဲၣ် ပအဲၣ်ဒိးလဲၤလီၤ. တမ့ၢ်လၢပမၤဂ့ၤပသးအဃိဘၣ်, ပအဲၣ်ဘၣ်ကစၢ်ယွၤဒိၣ်မးအဃိ ကစၢ်ယွၤသ့ၣ်ညါဝဲလီၤ. ဖိမုၣ်ဖိခွါသ့ၣ်, ယသးခုဒိၣ်မး သုမ့ၢ်ပှၤလၢအဲၣ်ကစၢ်ယွၤအဃိန့ၣ်ဒီး သုမ့ၢ်ပှၤလၢအမၤစီဆှံထီၣ်က့ၤတၢ်လုၢ်ဟံၣ်လၢကစၢ်ယွၤကတဲာ်ကတီၤအဃိဒီး သုမ့ၢ်ပှၤလၢအဘၣ်ဆိၣ်ဂ့ၤဒိၣ်မးန့ၣ်လီၤ. ယအဲၣ်ဒိးဖးက့ၤလံာ်စီဆှံလၢအကတၢၢ်တဆၢလၢအမ့ၢ်ဝဲဒၣ် 2 ကရံၣ်သူး အဆၢဒိၣ် 7 အဆၢဖိ 1 နီၤ. မၤသးဒ်န့ၣ်ဒီး ပှၤသးဘိသ့ၣ်သုဧၢ, ပအိၣ်ဒီးတၢ်စံးပာ်တဖၣ်အံၤဒီး မ်ပကမၤကဆှီပသးလၢကယဲၢ်တၢ်ဃံၣ်တၢ်မူး ဘၣ်ဃးဒီးပဖံးပညၣ်ဒီးပသူၣ်ပသးခဲလၢာ်တက့ၢ်. ဒီးလၢတၢ်ပျံၤယွၤအပူၤန့ၣ် မ်ပမၤလၢထီၣ်ပှဲၤထီၣ်ဝဲဒၣ်တၢ်စီဆှံတက့ၢ်. ပမၤလၢထီၣ်ပှဲၤထီၣ်ဝဲဒၣ်တၢ်စီဆှံတက့ၢ်. တၢ်န့ၢ်သါလၢအမ့ၢ်ပဖိပမါ, တၢ်န့ၢ်သါလၢအမ့ၢ်ပဖိပဝၤ, အဝဲအံၤမ့ၢ်တၢ်န့ၢ်သါဟဲလၢကစၢ်ယွၤ. ကစၢ်ယွၤအဲၣ်ပှၤ, ပမၤနါစိၤပဖိပမါတသ့ဘၣ်. ကစၢ်ယွၤဟ့ၣ်ပှၤပဖိမုၣ်ဖိခွါသ့ၣ်တဖၣ်လီၤအဲၣ်လီၤကွံဒိၣ်မးအဃိန့ၣ်ဒီး ဂ့ၤပမၤစီဆှံပနီၢ်ခိဝဲအံၤဒီး မၤတၢ်ဒ်ကစၢ်ယွၤအကျဲအသိး အဲၣ်ပဖိပမါလီၤ ဒ်ပအဲၣ်အီၤယွၤတၢ်အဲၣ်အသိး, အဲၣ်ပဖိပဝၤဒ်ပအဲၣ်အီၤဒ်ယွၤတၢ်အဲၣ်အသိး, အဲၣ်ပဖိမုၣ်ဖိခွါ လုၢ်ဒိၣ်ကွၢ်ကဲထီၣ်ပဖိမုၣ်ဖိခွါသ့ၣ်တဖၣ် ဒ်ယွၤတၢ်ဘၣ်အသိး, ကစၢ်ယွၤဟ့ၣ်ပှၤတၢ်မ့ၢ်ကစၢ်ယွၤဟ့ၣ်တၢ်ဆိၣ်ဂ့ၤလၢပဂီၢ်. အဃိန့ၣ်ဒီးတၢ်ဆိၣ်ဂ့ၤလၢပဒိးန့ၢ်ဘၣ်အီၤန့ၣ် ပကတဲာ်ကတီၤအီၤ, ဒီးပကဒုးဒိၣ်ထီၣ်က့ၤအီၤ, ဒီးဒ်ပမ့ၢ်ပှၤသ့ၣ်တဖၣ်လၢန့ၢ်သါဘၣ်ယွၤအတၢ်မ့ၢ်တၢ်တီလံအဃိန့ၣ်ဒီး သးစီဆှံလၢအိၣ်လၢပပူၤအံၤန့ၣ် ပကဟံးဃာ်အီၤ, ဒီးသးစီဆှံကကတိၤတၢ်ဒီးပှၤဖဲလဲၣ်တဘျီန့ၣ် ပကနၢ်ပၢၢ်အီၤတက့ၢ်. ယအဲၣ်ဒိးတဲဝဲဒ်န့ၣ်လီၤ. အဃိန့ၣ်ဒီး ယနီၢ်ကစၢ်ဒၣ်ယဲန့ၣ် ယအဲၣ်ဒိးတဲ တဘျီတခီၣ်န့ၣ် ပဟံၣ်ဖိဃီဖိန့ၣ် ပအဲၣ်အီၤကွံအီၤဒိၣ်မး, ပအဲၣ်အီၤတမ့ၢ်လၢပအဲၣ်လၢတၢ်ဖံးတၢ်ညၣ်အတၢ်အဲၣ်လၢၤဘၣ်. ပအဲၣ်က့ၤအီၤလၢသူၣ်လၢသးန့ၣ် ပအဲၣ်က့ၤအီၤဒ်သိးဒီးကစၢ်ယွၤအဲၣ်ပှၤအသိးန့ၣ် ပအဲၣ်က့ၤအီၤဒ်န့ၣ်. ပမ့ၢ်ထံၣ်ဒီးပဖိမုၣ်ဒီးဖးဒိၣ်ဖးထီလံ, ဖးဒိၣ်ဖးထီလံ, ဘၣ်သးနၢမူပှၤလီၤအဲၣ်နီၤမး လီၤအဲၣ် နဝၤနီၤ ဝၤသးပှၢ် ကစၢ်သးပှၢ်, ဘၣ်ဆၣ်သနာ်က့ ကစၢ်ယွၤဟ့ၣ်ယၤသး အဝၤတဂၤအံၤလီၤအဲၣ်လီၤကွံ ဘၣ်သးနၢမူနီၤ, နၢမူလၢတၢ်အဲၣ် တမ့ၢ်လၢနီၢ်ခိတၢ်ဖံးတၢ်ညၣ်လၢၤဘၣ်. နီၢ်ခိတၢ်ဖံးတၢ်ညၣ်န့ၣ် တအိၣ်လၢၤဘၣ် ပှၤသးပှၢ်ဒ်သိးပှၤသ့ၣ်အံၤန့ၣ်. အဃိန့ၣ်ဒီး အိၣ်တနံၤ ယဆ့ၣ်နီၤယကွၢ်ကစၢ်ယွၤကလုၢ်ကထါဃဲဃဲဘျီဒီး ယဆးထီၣ်ပာ်ယ phone တဖျၢၣ် ယပာ်ဃာ်လၢ sofa ပူၤန့ၣ် ဖဲဖဲန့ၣ်ဒီး သုပၢ်ကၠံတဂၤမံနီၤဖဲန့ၣ် ယကွၢ်ကစၢ်ယွၤကလုၢ်ကထါဝံၤဘျီဒီး ယလဲၤဃီၤရီၤရီၤရီၤလၢအအိၣ်န့ၣ် အဝဲဆိကမိၣ်ဝဲဒၣ်ယကနၢမူဘၣ်ဖုးအီၤ အဝဲကးဘၢထီၣ်ခိၣ်န့ၣ် ယါတဘ့ၣ်န့ၣ်ခီဒီး ယလဲၤဟံးကလီၤယ phone တၢ် အီ ယဟဲက့ၤယဆ့ၣ်နီၤန့ၣ် ယဆိကမိၣ် ကစၢ်ယွၤအတၢ်အဲၣ်န့ၣ်ကန့ၣ်အီၤ ကစၢ်ယွၤန့ၣ် အတၢ်အဲၣ်န့ၣ်ကန့ၣ် ကစၢ်ယွၤန့ၣ် အအဲၣ်ဒိးနၢမူပှၤ ဘၣ်ဆၣ်ဒီးပကစၢ်န့ၣ်န့ၣ် ပတအဲၣ်ဒိးဟ့ၣ်ဒုးနၢမူအီၤဘၣ်. ယဆိကမိၣ်လၢသးတကပၤဃီ အိ ကစၢ်ယွၤန့ၣ် အဲၣ်ဒိးနၢမူပှၤဒိၣ်မးလီၤ. ဘၣ်ဆၣ်သနာ်က့ ပတလီကီတၢ်အဲၣ်ဘၣ်. အဃိန့ၣ် ပမ့ၢ်တလီကီအတၢ်အဲၣ်ဘၣ်န့ၣ် လီၤဂာ်ဒ်သိး ပတမၤစီဆှံပနီၢ်ခိဝဲဘၣ်န့ၣ်လီၤ. အဃိန့ၣ်ဒီး ယတဆိကမိၣ်လၢယနီၢ်ခိဒၣ်ယဲ ယတၢ်အီၤန့ၣ်လၢၤဘၣ်. ယဆိကမိၣ်က့ၤလၢသးတကပၤဃီ အိ ကစၢ်ယွၤအံၤအဲၣ်ပှၤဒ်မၢ အဝဲအံၤ အဃိန့ၣ်ဒီး ယထံၣ်ဘၣ် ဒီးယပလၢၢ်ဘၣ်ယွၤအတၢ်အဲၣ်ကကအံၤတခါအဃိန့ၣ်ဒီး သးန့ၣ်သိၣ်လိယၤတခါဘၣ်တခါ တခါဘၣ်တခါ တခါဘၣ်တခါန့ၣ်လီၤ. အဃိန့ၣ်ဒီး ပကဘၣ်ဘူးထီၣ်ဒီးယွၤကွ့ၢ်ကွ့ၢ်န့ၣ်ဒီး ပကဘၣ်သ့ၣ်ညါယွၤအတၢ်အဲၣ်ကွ့ၢ်ကွ့ၢ်န့ၣ်လီၤ. အဃိန့ၣ်ဒီး ဒ်စီၤပၤဃံးစကံယၤ အဝဲန့ၢ်ဘၣ်စီၤပၤအလီၢ်အသိးန့ၣ်ဒီး အဝဲသ့ၣ်ညါယွၤတဂၤအံၤ တၢ်ဘၣ်သးအိၣ်ဒ်လဲၣ်န့ၣ်ဒီး ယွၤကလုၢ်ကထါန့ၣ် ကွၢ်က့ၤဝဲခဲလၢာ်ခဲဆ့ ဒီးထံၣ်က့ၤဝဲဒၣ်တၢ်လၢအကြၢးမၤဝဲဒ်လဲၣ်န့ၣ်ဒီး မၤက့ၤဝဲဒၣ်လၢလၢပှဲၤပှဲၤ ဒ်သိးဒီးတၢ်လုၢ်ဟံၣ်ဝဲအံၤ ကမ့ၢ်တၢ်လုၢ်ဟံၣ်လၢအဘၣ်ယွၤအသးအဂီၢ်န့ၣ်ဒီး ကျဲးစၢးမၤက့ၤဝဲအဂ့ၤကတၢၢ်န့ၣ်လီၤ. လံာ်စီဆှံအသီတကပၤအံၤန့ၣ် ဒ်ကစၢ်ယ့ၣ်ၡူးခရံာ်လဲၤနုာ်ဝဲဒၣ်လၢဝ့ၢ်ယရူၤၡလ့ၣ် ဒီးမၤစီဆှံထီၣ်က့ၤတၢ်လုၢ်ဟံၣ်အသိးန့ၣ်ဒီး နၤဒီးပှၤစ့ၢ်ကီးန့ၣ် ပကဘၣ်မၤစီဆှံဝဲဒၣ် တၢ်လုၢ်ဟံၣ်န့ၣ်လီၤ. အဃိန့ၣ်ဒီးကစၢ်ယွၤဟ့ၣ်ပှၤသးလၢပကဆိကမိၣ်တၢ် ဒီးအဲၣ်တၢ်အသိးန့ၣ်ဒီး ယွၤကလုၢ်ကထါကိးမုၢ်နံၤဒဲးလၢပဖးအီၤန့ၣ် ပကသ့ၣ်နီၣ်ထီၣ်က့ၤကစၢ်ယွၤအဲၣ်ပှၤဒိၣ်မး. အဃိန့ၣ်ဒီးဘၣ်အသးလၢပကမၤစီဆှံပတၢ်လုၢ်ဟံၣ်လၢအမ့ၢ်ဝဲဒၣ်ပနီၢ်ခိဝဲန့ၣ်လီၤ. လၢတၢ်န့ၣ်အဃိန့ၣ် ဟံးဃာ်ပလုၢ်ပလၢ်ပသကဲးပဝးအဂ့ၤကတၢၢ် ဒ်ယွၤကလုၢ်ကထါသိၣ်လိပဝဲဒၣ်သ့ၣ်တဖၣ်လၢ မၤစီဆှံထီၣ်က့ၤတၢ်လုၢ်ဟံၣ်အသိးန့ၣ်ဒီး တဟါညါအံၤ ပဝဲကိးဂၤဒဲး တၢ်လၢပနၢ်ဟူန့ၣ်ဒီး ယနာ်လၢ ပမ့ၢ်ပှၤသ့ၣ်တဖၣ်လၢအမၤစီဆှံတ့ၢ်လံ ဒီးကမၤစီဆှံဝဲအါထီၣ်ဒ်န့ၣ်ဒ်အန့ၣ်တက့ၢ်န့ၣ်ဒီး မ့ၢ်ဝဲဒၣ် ယတၢ်ဟ့ၣ်ဂံၢ်ဟ့ၣ်ဘါက့ၤဖိမုၣ်ဖိခွါသ့ၣ်တဖၣ်လၢဟါဒီးကတီၢ်နၣ်ရံၣ်ခဲအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤသုကိးဒံကိးနီၢ်ဂၤဒဲး ဒီးဟ့ၣ်သုသးလၢ အအဲၣ်ဘၣ်ကစၢ်ယွၤလၢလၢပှဲၤပှဲၤန့ၣ်တက့ၢ်. ကစၢ်ယွၤကမၤပှဲၤဟံၣ်ဖိဃီဖိဒီးတၢ်အဲၣ်တၢ်ကွံ, ကမၤပှဲၤဟံၣ်ဖိဃီဖိဒီးတၢ်အီၣ်ကုာ်အီပှဲၤလၢသူၣ်လၢသးဒီးနီၢ်ခိခံမံၤခံတြၢၤ, ပကကွၢ်ဆၢၣ်မဲာ်ဘၣ်တၢ်ဒ်လဲၣ်ဘၣ်ဆၣ်သနာ်က့န့ၣ်ဒီး ပသုတသးပ့ၤနီၣ်လၢမၤစီဆှံက့ၤယွၤတၢ်လုၢ်ဟံၣ်တဂ့ၤ. မ့မ့ၢ်တခီန့ၣ် ဒ်နီၣ်ထိၣ်ပျံၤလီၤဘၣ်ပှၤအသိးန့ၣ်ဒီး ပကမၤအီၤဒ်သိးဒီး ယွၤကဒိးဘၣ်တၢ်လၤကပီၤကိးဒံကိးနီၢ်ဂၤဒဲးန့ၣ်တက့ၢ်. ဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. တၢ်ဘျုးဒိၣ်မးလီၤ.